အံၤထီၣ်ဖဲလဲၣ်ခိၣ်လဲၣ်, ပှၤက့ၤလၢတဝီတၢ် ထီၣ်လၢတခိၣ်န့ၣ်, ထီၣ်လၢတခိၣ်န့ၣ်အံၤ ပှၤက့ၤလၢတဝီတၢ် မတၤကက့ၤတဝီတၢ်လဲၣ်. လၢ ထီၣ်ပၢၢ်ဒံးဂီၤ, လီၤက့ၤလီၤပှၤတဝီတၢ် လၢပှၤတဝီတၢ်လဲၤလီၤအံၤ, ဒီးကက့ၤလၢတဝီတၢ်လီၤ ယမ့ၢ် ခဲကီးဘၣ်ပှၤလၢက့ၤလၢတဝီတၢ်ဒူၣ်န့ၣ် ဟဲလီၤ ဆဲးကျိးကိးဂၤဒဲး, က့ၤလၢလူပျဲၢ်တဘၣ်ကျဲယမီၤ လၢမဲာ်တဝီဘၣ်န့ၣ် ကါက့ၤလၢတဝီတၢ်အံၤ, လၢလီၢ်ခံ, တဝီတၢ်န့ၣ်က့ၤလၢနီၢ်ဆိတၢ်အိၣ်တုၤလဲၣ်နီၤ, လၢတၢ်န့ၣ်န့ၣ်, ပှၤတဝီတၢ်က့ၤလၢတဝီတၢ်လီၤ, ထီၣ်ဒီးမဲာ်တဝီကျဲန့ၣ်အပြဲလီၤအံၤ, တဝဲပထံၣ်လၢပှၤတဝီတၢ်ကျဲ ဘၣ်ကိးလီၤလၢပှၤတဝီတၢ်လီၤ, သ့ၣ်ညါထံနိန့ၣ်ဝံၤလီၤ, ပှၤလၢဖးဝါ, ပှၤလၢဖးဝါဝဲဒၣ် ဝဲဒၣ်န့ၣ် အဝဲဒၣ်မ့မ့ၢ်လၢ အနံၣ်သီအဖုဒုး အဝဲဒၣ် ဘၣ်ဃးလၢကၠိခိၣ်အမံၤဒိၣ်ကတၢၢ်လီၤ, အနီၢ်က့ၤမ့ၢ်တၢ်ထီၣ်ဖၠၣ်န့ၣ် ပျဲၢ်န့ၣ် ဖျိဖျိဒံး, လၢဃုာ်ဒီးယၤဒံးတနီၤ, အဝဲဒၣ်အံၤလၢ ပှၤတဝီတၢ်ဟဲမၤစုဖးယံာ် လွံၢ်လၢတဖျၢၣ်ဖျၢၣ်န့ၣ်တလၢမဲာ်, ခံကလး နဲဒၣ်သးဧၢ, ယမၢလီၤနဟးထီၣ်ကွံာ်လၢဟီၣ်ခိၣ်တဖျၢၣ်ညါအံၤ, ဒီးဟးထီၣ်ကွံာ်လၢတၢ်လီၢ်လၢနဖိနံၣ်သံးအသး ကသူအီၤမၤအီၣ်တၢ်တၢ်လီၢ်တၢ်ကျဲဖဲယဲၢ်, ယမၢလီၤနၤ, ဒီးလဲၤနဆူနတၢ်စံၣ်ညီၣ်ပာ်, နကစၢ်စံၣ်ညီၣ်ပာ်တၢ်လၢနဂီၢ်န့ၣ်တက့ၢ်. အၤမ့ၣ်. ယဆိၣ်ဂ့ၤတၢ်လၢတကပီၤအံၤ, လၢပၢ်, ဒီးဖိခွါ, ဒီးသးစီဆှံအမံၤအပူၤန့ၣ်လီၤ. အၤမ့ၣ်. တၢ်ဘုၣ်ဆီအလီၢ်, တၢ်ဘုၣ်ဆီအလီၢ်ဝဲဒၣ်တဖျၢၣ်န့ၣ် ကွၢ်ဃီလၢစုစ့ၣ်တပၤတလၢမဲာ်, ကွၢ်လီၤလၢစုထွဲတပၤဒီးတလၢမဲာ်, တၢ်ဘုၣ်ဆီလီၢ်မး, အဝဲဒၣ် တဖျၢၣ်န့ၣ် အဝဲဒၣ် အဝဲတၢ်အလွံၢ်ဖျၢၣ် တဖျၢၣ်န့ၣ် တလၢမဲာ်ဒံးဒီး, တဖျၢၣ်န့ၣ်ကျီၢ်ဆီလွံၢ်ကလး, အဘှီထီၣ်က့ၤနီၤ, တၢ်ဘုၣ်ဆီ, တၢ်ဘုၣ်ဆီအလီၢ်န့ၣ်, တၢ်န့ၣ်ဃိန့ၣ် တဖျၢၣ်န့ၣ်, တဖျၢၣ်န့ၣ် အဒိၣ်အထီထဲထဲ ထဲလၢန့ၣ်, က့ၤတုၤလၢန့ၣ်တလၢမဲာ်န့ၣ်, အဝဲဒၣ် အိၣ်လွံၢ်ဖျၢၣ်မး, အဝဲဒၣ်န့ၣ် အဝဲစံးဘီယခါပှ့ၤဝဲဒၣ် 12 ကလီၢ် လၢက့ၤဒီးလီၤန့ၣ်, ကစၢ်ယွၤတၢ်ဆိၣ်ဂ့ၤ အဂ့ၢ်ဒ်အံၤ, ဒ်သ့ၣ်တထံးအမုၢ်နံၤအသိးန့ၣ်, ယပှၤဂီၢ်မုၢ်အမုၢ်နံၤကအိၣ်လီၤ. ဒီးယပှၤဃုထၢဖိကမုာ်လၤတၢ်လၢအမၤဝဲလၢအစု